ဝံၤညီလါမး, အဝဲမူသ့ၣ်တနီၤဒၣ်, မတၤတဂၤလၢအမံၤလၢမီၤသးကွ့, မီၤသးကွ့တၢ်တဂၤန့ၣ်, မီၤသးကွ့, မီၤသးကွ့, ပှၤတ့မူ, တ့အါမံၤဘၣ် ထိမံၤဘၣ်, ထိဝံၤလၢအဝဲမူအမံၤ, တုၤလၢဟါဘျီ, မံနီၢ်သး, အဝဲမံနီၢ်သးဘျီ, အဝဲအမ့ၢ်လံ, အမ့ၢ်, အမ့ၢ်, ကိးဒၣ်မိၢ် နဒိးမံၤယၤ, ကိးယၤလၢမိၢ်တဂ့ၤ ကိးယၤလၢထွံၣ်ထွံၣ်, အထိမံၤပှၢ်တနီၣ်သးဘၣ်, မူဝၤဒၣ်ဘျီကိးလၢမိၢ်, မူဝၤလၢဟါ ကီး, ပှၤအီစံဖိကကၢ်, တဂၤတဂၤဂ့ၤမး, အမိၢ်, မိၢ်နဒိးမံၤယၤ, ကိးယၤလၢမိၢ်တဂ့ၤ ကိးယၤလၢထွံၣ်ထွံၣ်, အမံၤပှၢ်နီၣ်သးဖျါန့ၣ်, အမံၤပှၢ်နီၣ်သး အမံၤပှၢ်တဲယၤန့ၣ် အမံၤပှၢ်ဆါလၢဒၣ်န့ၣ် လၢပကဲပှၤဟီၣ်ခိၣ်ဖိန့ၣ် တၢ်လၢပှဲၤကၢ်ကအိၣ်ဂၤဂၤပှၤဖိဘၣ်, တအိၣ်တနီၤ တအိၣ်တနီၤလီၤ, အီတ့မူန့ၣ်, အီတ့မူအါဘျီအါဘျီ အဝဲက့ၤနုာ်ဘၣ်လၢအမံၤဘၣ်ဒၢးကွဲး, မံၤဘၣ်ဒၢးဒီး, လၢကဲထီၣ်ဝဲဒီးအမံၤဘၣ်န့ၣ်, ကဲထီၣ် အမံၤပှၢ်တဲယၤလဲၣ်လီၤ, အိၣ်ခိးသိးပတဲန့ၣ် ယၤဖျဲၣ်မးကၢ်လီၤ, တဘၣ်ဃးဝဲပစးဖုပီၣ်ခဲအံၤ, တၢ်အမံၤဘၣ်ဒီး အကမဲအဖးယံာ်လံ, အဝဲတ့မူက့ၤနုာ်အမံၤဘၣ်, ဒုးဘျီ ကဲထီၣ်ဒီးအမံၤဘၣ်န့ၣ်, တဘျီတၢ်, မံဃုာ်ဘၣ်ဒီးမံၤဘၣ်, တဘျီတၢ်တၢ် တဘျီတၢ်, နီၣ်လီၤဒီးမူသ့ၣ် သးတမုာ်ဘၣ်န့ၣ်, အဝဲကဲထီၣ်ဘၣ် ယကဘၣ်ကလီၤယမံၤဘၣ်လီၤ, ကဒဲဘၣ်လီၤ, အလဲၤဃုဝဲတကွံသၣ်မနုၤ ဃိးသၣ်ပနဲဖီနၤ ဟဲက့ၤကလီၤအမံၤဘၣ်, ဟဲက့ၤ, ဟဲက့ၤတဲ မ့ၢ်ဝဲတဲန့ၣ် မိၢ် ယကကလီၤနၤလီၤ, ယမၤကမၣ်နၤမး ကဒဲဘၣ်, မၤကမၣ်အမံၤဘၣ်ဒီး, အမံၤဘၣ်တဲတလိၣ်ဘၣ် ဖိခွါ တခီလၢနမံၤဘၣ်သံန့ၣ် တၢ်အံၤတၢ်ဆံဆါပီဘၣ်လီၤ, ဟီၣ်ခိၣ်ချၢတဘ့ၣ် ဟီၣ်ခိၣ်ချၢတဘ့ၣ်, တၢ်လၢပျၢၤ, တၢ်လၢပျၢၤဘၣ်အနီၢ်ကီၢ်လံတဲန့ၣ်, တၢ်လၢပျၢၤဘၣ်တၢ်နီၢ်ကီၢ်လီၤ, ဖဲဘိၣ်လီၤ, လၢဆိကမိၣ်တၢ်လၢပျၢၤအီၤ, မ့ၢ်ပှၤအိၣ်တနံၤနတဲလၢနီၢ်ညီခါယဲလဲၣ်, အဝဲထီၣ်ပှၢ်ဒီး, ထီၣ်ပှၢ်ဒီး, အမါဒုးသ့ၣ်ညါဝဲလိၣ်ဝဲဒၣ်ဟဲ, အဝဲတသ့ၣ်ညါ, ပှၤပိာ်ခွါန့ၣ် ပှၤပိာ်ခွါန့ၣ် အမါအိၣ်ဝဲဒၢးဝံၤန့ၣ်, အမါတဲတၢ်တမုာ်ဘၣ်တဲနၤ အဝဲမၤတဘၣ် အဝဲကျ့ဒီးဝဲနီၢ်ဖိဘံလၣ်ဒီးအဝဲန့ၣ်နီၢ်, နီၢ်ဖိလၣ်, ကျ့ဒီးဝဲ, ကနၣ်ကနၣ်, ကျ့ဒီးဝဲမၤမၤ, မုၢ်ဝါဒၣ်ဒီးကျ့, လၢငါဆ့ဖိလၣ်န့ၣ်, ဟါလီၤလၢကျ့, လၢငါဆ့ဖိလၣ်န့ၣ်, အမါတၢ်တမုာ်အီၤဒီး တၢ်တမုာ်အီၤ အမါ, ကျ့ကသံၣ်ခဲန့ၣ်လၢ, ကျ့ကသံၣ်လီၤ, အမါဒ့ဖိန့ၣ် ကွၢ်တလိၤညါဘၣ်န့ၣ်, အမါဒ့ဖိ, အမါဒ့ဖိန့ၣ်, ဟံၣ်ဖျၢၣ်ဃီလီၤ, ကၠီတဲဝဲ, နီၢ်န့ၣ် အအိၣ်ဆူလီၤ, နဘၣ်မၤအီၤခီ, အမါအိၣ်လၢဒၢးန့ၣ် ဖိသၣ်မၤသ့ၣ်ညါဒၣ်ဒ့ အမါအိၣ်လၢဒၢးန့ၣ်, ဖိသၣ်မၤသ့ၣ်ညါဒၣ်ဒ့, မ့ၢ်ကန့ၣ်န့ၣ် တအီၣ်နီၢ်ညီအၢလၢမါလၢခံ, အဝဲလိၣ်ကျဲလၢၤ ကျဲလၢၤဝဲလဲၣ်, လိၣ်ကျဲလၢၤဝဲလဲၣ်, အီၣ်မ့ၢ်ကန့ၣ်န့ၣ်, လၢနတဲလၢ, လၢ အဖိကၢ် အပၢ်ကၢ်အဖိန့ၣ်မး နကၢ်န့ၣ်မး, နထံၣ်ဧါ, အဖီကၢ်တဂၤန့ၣ်မး, ပှၤလၢဝဲတထံၣ်လဲၣ်, အထီၣ်ဖဲ, အထီၣ်ဖဲ, တၢ်န့ၣ်ပှၤစၢၤအတၢ်အုးစၢၤန့ၣ်ယၤ ထံၣ်နီၤဝါန့ၣ်ယၤ ပှၤစၢၤလၢအခံန့ၣ်, အထီၣ်ထီၣ်ထီၣ်ဝဲဒီး, စၢၤဝံၤဒီးဆ့ၣ်နီၤဒီး အဝဲန့ၣ်တပျၢ်န့ၣ်ယၤ, အတုၤအပျ့ၤမး အဝဲလီၤတဲာ်ဝဲဒီး, ဘၣ်ဒီးမၤအိၣ်ဒ်န့ၣ် ခီကၢ်ကျါ, ခီကၢ်ကမၤဘၣ် ခီကၢ်အိၣ်, တလါလါ တလါလါ ပလဲၤ, အီသံးဝံၤဧါ, အီသံးဝံၤ ပလဲၤပဒိးအီသံးန့ၣ်, အီသံးအါဘျီဘျီ ပကး, ပကးဝဲဒၣ် ဖိဒိၣ်ခွါ နမိၢ် နပၢ်တဲဒၣ်ဒီးနမိၢ် တနၢ်ဟူနီတဘျီ, ဒီးသးနၢ်ဟူမးဒီး, အတဲဝဲဒ်လီၤ, သုးအီၤနခံလၢတကဲး, အဝဲခီၣ်ကါ အဝဲခီၣ်ကါသုးခံတသ့, တဲဒဲမါသုးအီၤနခံလၢတက့ၢ်, အဖိနၢ်ဟူဝဲ, ဖိသၣ်ဝဲဟးတ့ၢ်ကျိ ဖုယီၢ်ကဲးလံ ဖုယီၢ်သုးအီၤနခံလၢကဲး, ကဲပှၤခိၣ်ဖိန့ၣ် တၢ်လၢတၢ်ပှဲၤဒိၣ်မးဖုဘၣ်နီၤ, နတဲပှၤထီၣ်ကနဲယါလဲၣ် တဲပှၤတခံတဘၣ်နၤ, ကလီၤတဲာ်လီၤဒီး, ထီၣ်ကနဲ, ထီၣ်ကနဲ, အဝၤ, တၢ်ပိာ်ခွါဒီးအတကိးန့ၣ်, ထီၣ်ကနဲဒီး ထီၣ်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 ကနဲဒီး တၢ်သ့ၣ်ဒူကျိၤယါ ထီၣ်ကနဲ, ထီၣ်ကနဲသ့ၣ်ဒူကျိၤ အဝဲ, ဒီးအဝဲလီၤဘျံးယါလၢ, သ့ၣ်ကဒ့ဖးလၢ်န့ၣ်, အတခိးတဲဘျံးလီၤ ဘျံးတနံၤမး တဲဝဲ, ဘျံးလီၤလၢဘျံးတနံၤ, တၢ်ဝဲဒ်တကဲဝဲက့ၤစံၣ်ကိးအမါန့ၣ်, တၢ်က့ၤစံၣ်လီၤ, ပှၤထီၣ်ကနဲန့ၣ်, အတကိးန့ၣ်, က့ၤကိးအမါ, က့ၤကိးအမါလီၤ အမါဟဲက့ၤ တကဲနဝၤဒ်ကလီၤတဲာ်လံလီၤ, လၢသ့ၣ်ခံဒုဒီး, ဝံၤလီၤတၢ်တနံၤဘၣ် အိၣ်လၢတ့ၢ်ဒ့ခါလၢ် အမါဟဲက့ၤအီၤ, အမါကွၢ်လီၤ, အဝဲကုၢ်ဒီးအနံၣ်ပျး, ပိာ်မုၣ်ပှၢ်တၢ်တလီၤကီယၤ, ကုၢ်ဒီးပျးနံၣ်ယၤ, ကုၢ်ဒီးပျးတၢ်ပိာ်မုၣ်ပှၢ်တၢ်ဝဲတလီၤကီလၢယၤ, အဝဲဘျံးဒၣ်လၢသ့ၣ်ဘျီဘီဖး ပိာ်မုၣ်ပှၢ်တၢ်လီၤကီဘျံးဒၣ်တၢ်ဖး, ပာ်ခံဖးဆူညါဒၣ်န့ၣ်နီၤ, ကံဒုးကီၢ်တ့ၢ်တၢ်ဂ့ၢ်ဒီး အယၤလဲၣ် အတဟီၣ်ဖးဆူညါန့ၣ်, တုၤလၢပှၤဘျံးထီၣ်သးလၢ, သ့ၣ်ပီၢ်, ဖုယီၢ်, နဲနဘျံးထီၣ်သးနဘျီ, ခီစ့မးတသ့လီၤဒံးဘၣ်, ဘၣ်နတဲပျးခဲလၢာ်, တဲပျး, ဖုယီၢ်, နအဲၣ်မတၤလဲၣ်, ပတကိးဝဲပအီသံးမူဝဲ, ပအီသံးမူ, ပအိၣ်တၢ်ဝဲ ပအီသံးမူတဲလၢပကတိၤလၢ, ပကပတကိးဒၣ်န့ၣ် ပတကိးအမံၤဘၣ်မး, ပတဲ ခဲနံၣ်လီၤ ခဲနံၣ်လီၤနီၤ, လၢအီသံး, ပကမတဂၤလၢ, တၢ်န့ၣ်တမ့ၢ်တၢ်လၢပျၢၤဘၣ်မး, ပကမတဂၤလၢတဖီၣ်အမါလံဘၣ်လဲၣ်, ကအိၣ်တပူၤဝဲ အိၣ်ယဲ, ယၤ, ယတဖီၣ်ဘၣ်, ပှၤလၢ, ပှၤတီထွံ, ထွံ, တၢ်လၢထွံန့ၣ်တဖီၣ်ဘၣ်နၢ, ထွံ, ထွံန့ၣ်တဖီၣ်ဘၣ်နၢန့ၣ်, ဘၣ်အဝဲတတူၢ်လီၤ, ကစၢ်ဖုယီၢ်, ဖုဘီၣ်, ဖုဘီၣ်, တၢ်ဒီတကိးယါန့ၣ်တဲတဝဲနီၤ, ဝဲဖုဘီၣ်, ကစၢ်ဖုယီၢ်, လၢကစၢ်နၤန့ၣ်ဒီးဝံၤလီၤ, ဝဲတကဲထွံဘၣ်ဒဲး, ထွံဘၣ်ဖီလီၤဘၣ်လံ, ယကနၣ်မုာ်ဘၣ်လံ, ယကနၣ်မုာ်ဘၣ်လီၤ တၢ်မ့ၢ်လီၤ, တၢ်ယတဲယမုၢ်ဂၤဒ်န့ၣ်, တၢ်ပကွၢ်လၢပာ်တၢ်တီနီၤ, ဘၣ်တဲကဒါဘျီ မုၢ်ဂၤဒုး, ဒုးတၢ်ပ့ၤတၢ်ဖီယၤ, လၢပှၤယၤ, ပှၤဒိးယၤလံ ယဘၣ်သးသ့ၣ်ညါတီတီ, အပာ်တၢ်တီ, ပာ်တၢ်တီဝဲန့ၣ် တၢ်တီခံဂၤ အဲၣ်လီၤတၢ်ထွဲလီၤ, တၢ်လၢတၢ်အဲၣ်အါလၢတကဲထီၣ်ဘၣ်နၤဧၢ, ပယီၤတဲအိၣ်က့ထးအိၣ်က့ထံ ကၠိက့ထးကၠိက့ညံၣ်ညံလီၤ, အနာ်က့ယၤလၢပှၤဒ်န့ၣ်, တၢ်လၢပျံၤန့ၣ် အါလၢခံခူၣ်လီၤသးယဲလီၤ, တၢ်လၢတပၢၤန့ၣ် ထးတၢ်ထံးလီၤသးယဲလီၤ, တဲတဲတဲ, တဲလၢဃီလူဝဲတဲဃီ, တၢ်ပိာ်ခွါတဲ တဲန့ၣ်တၢ်ပိာ်မုၣ်န့ၣ်မး, နမ့ၢ်အဲၣ်ဘၣ်သးန့ၣ် တၢ်ပိာ်ခွါကတီၤန့ၣ်ယၤမ့ၢ်တီၤလၢကဟံးလၢ်န့ၣ် အတီၤ 30, နတဲဝံၤတဘျီမ့ၢ်ကီး, ပှၤတၢ် နကစၢ်လီၤဘၣ်, နကစၢ်ဖိန့ၣ် ကၢ်ပ့ၤကၢ်ပီၤ, တနၢ်ဟူဒံးဘၣ်, တနၢ်ဟူဒံးဘၣ်, တၢ်ပိာ်မုၣ်ဂၤဒုး အဲၣ်ဝဲတၢ်ပိာ်ခွါတဂၤယဲနၤ, ကတီၤန့ၣ်မ့ၢ်တီၤလၢအတီၤ 30 ယဲနၤ, ဟ့ၣ်လီၤတၢ်ပိာ်ခွါ, တၢ်ပိာ်ခွါန့ၣ်, တၢ်ပိာ်မုၣ်တဲန့ၣ်လီၤ, နမ့ၢ်အဲၣ်ဘၣ်သးန့ၣ်, သးလီၤကီန့ၣ်ဝံၤအခိၣ်အဖျၢၣ် 30, ဝံၤအခိၣ်, ဝံၤအခိၣ်, ဝဲခိၣ်ဘျဲၣ်နၤ အဖျၢၣ် 30 ညါ, တၢ်ပိာ်ခွါဒုး တၢ်အဲၣ်ဝဲတၢ်ပိာ်မုၣ်ယဲနၤ, ဖိဘၣ်ဒိဝါလီၤခံသီသၢသီန့ၣ်, ခိၣ်ဝံၤခိၣ်ခိၣ်န့ၣ်ညီ, အဒုး 30, ဟဲဟ့ၣ်လီၤတၢ်ပိာ်မုၣ်, ဝံၤခိၣ်သၣ်ခံလဲၤလဲၤ, ခိၣ်သၣ်ခံလဲၤလဲၤ အဖျၢၣ် 30 ပှၤပိာ်ခွါဒုး ပှၤပိာ်ခွါဘၣ်, အဝဲကိၣ်လီၤနီၤ, ဟီကၠိစါလၢညါ, တၢ်အဲၣ်, ယကၢ်ဒီးဖုပိာ်သံ ယကၢ်ဒီးဖုကၠီယွၤအံၤ, တၢ်အဲၣ်အါန့ၣ်မးတဘၣ်ဘၣ်, ပှၤအိၣ်ယံၤယံၤ, တၢ်ပိာ်ခွါ တဂၤသးကဟးန့ၣ် ကလဲၤဖံးလဲၤမၤလံ, ပှၤဟဲတဂၤနီၢ်သးပူၤလၢ, တဂၤလဲၤဖံးလဲၤမၤလီၤ, လဲၤတုၤဝဲလၢသဝီဖျၢၣ်န့ၣ်, ပှၤထံၣ်န့ၢ်ဝဲလၢမုၣ်ကနီၤတဂၤန့ၣ်, ပှၤမုၣ်ကနီၤဒီးဒိတၢ်ဂ့ၤန့ၣ်အတၢ်ဒီး အါက့လီၤပှၤပိာ်ခွါ, အါက့လီၤ ဖုယီၢ်လၢအယါယဲလီၤ, မွဲဝဲ, မွဲဝဲ, လဲၤထံၣ်န့ၢ်လီၤ အဝဲစံးန့ၣ်ဒီးတၢ်ပိာ်မုၣ်ဒီး, ဂုာ်ကျဲးစၢး ဂုာ်ကျဲးစၢး ယတၢ်ပိာ်မုၣ်န့ၣ် အဲၣ်ဝဲဝဲယဲနၤ, လၢပှၤသဝီဖျၢၣ်န့ၣ်, ပှၤသဝီဖျၢၣ်န့ၣ်, ဒီးအဝဲစံးလီၤကဲထီၣ်လီၤလံနၤဧၢ, ကဲလီၤပှၤ, တၢ်ပိာ်မုၣ်နၢ်ဟူအပရၢလံနၤဧၢ, တၢ်ပိာ်မုၣ်နၢ်ဟူလၢအဝဲ ကဲထီၣ်ဒီးလၢပှၤသဝီဖျၢၣ်ဒီး ကဲထီၣ်လၢကတံၤထီၣ်ဖီဖျီသးဒီး, အဝဲလဲၤတၢၢ်ဒီးသးပှၢ်ယဲတၢ်ပိာ်မုၣ်န့ၣ်, တၢၢ်သးပှၢ်ဒီးမၢလီၤန့ၢ်သးဒံး, တၢ်တီန့ၣ်သးနၢ်ဟူကဟံး, ပိာ်မုၣ်လၢအသီလီၤ တဲဝဲဒၣ် အဝါန့ၣ် အဝါန့ၣ် ခံမါသီ, သးပှၢ်ဒီးမၢလီၤဝဲက့ၤနၤ, သးပှၢ်မၢလီၤဒီး တဲ အခါဒုးပိာ်မုၣ်မၢလီၤနၤ နမၤကမၣ်အပိာ်မုၣ်လံ, ဟးက့ၤ, အဝဲဘၣ်က့ၤဝဲ သးပှၢ်မၢလီၤ တၢ်ကလုၢ်လီၤ, တၢ်ကလုၢ်ဟးက့ၤလီၤ, ဝါဒီးဘျီထီၣ်သးပှၢ်, တၢ်ဒုးပၢ်သံတဲတကိးနၤ က့ၤတဘျီပၢ်န့ၣ်, ထီၣ်သးပှၢ်ဟံၣ်ဘျီ, တဲ, ပှၤတၢ်ပိာ်မုၣ်န့ၣ်, နကတဲယၤလဲၣ် တၢ်ပှၤလၢညါန့ၣ်ဒိလီၤတၢ်လၢထါလီၤ, ပှၤလၢညါန့ၣ်ဒိလီၤတၢ်ထါလဲၤလဲၤလီၤ, တၢ်ပိာ်မုၣ်ဂၤထီၣ်နၤ, တခွါလဲၤန့ၢ်ကီၢ်ဂၤ, မ့ၢ်တီၤ 30 လီၤဂ့ၤယၤ, အမ့ၢ်တီၤလၢကတီၤပာ်ဝဲန့ၣ်, ဟ့ၣ်လီၤ, တၢ်ပိာ်ခွါ တၢ်ပိာ်ခွါ ပှၤကးယၤလဲၣ်, ပိာ်မုၣ်ဂၤဃ့လၢမ့ၢ်တီၤမတၤလဲၣ်အဂ့ၢ်လဲၣ်, မ့ၢ်လၢညါဒီး, သးတဲဝဲယ့ၤ နမ့ၢ်အဲၣ်အသးဒီး တီၤဒၣ်မ့ၢ်တီၤလၢ, ကဟံးလၢအတီၤ 30 သးတဲဝဲယ့ၤ တီၤဟ့ၣ်သး, အခါဒုးဃ့ဝဲလံမး, တၢ်ပိာ်ခွါပှၤကး, သးပှၢ်ကးနကတဲလီၤ တၢ်ပိာ်ခွါဒိလၢထါ, မ့ၢ်တီၤ 30 နမ့ၢ်ဃ့, လီၤအံၤယဝံၤခိၣ်ဘှံး, ပကွဲနၤဘ့ၣ်နီၤ ယီၢ်တဂ့ၤနီၤ, ပိာ်မုၣ်ဃ့လီၤပိာ်ခွါဃ့ယလီၤနၤဧၢ, ဝံၤခိၣ်မ့ၢ်မး, ဝဲဒၣ်ဝံၤခိၣ် 30 န့ၣ် ပှၤန့ၣ်, တၢ်ပိာ်မုၣ်, တၢ်ပိာ်မုၣ်တဲတၢ်ပိာ်ခွါ ဝံၤခိၣ် 30 နမ့ၢ်ကးလီၤအံၤ ယလံပှ့ၤခါ မ့ၢ်မး, တၢ်ပိာ်ခွါတဲဆၢဒၣ်ဒီး, တဲဆၢဒၣ်, တဲဆၢလီၤ ပှၤလၢညါဒိလၢထါလီၤ, ပကၢဝံၤမး တဲဝဲယါလီၤ, ယဲယတိၢ်နီၣ်တဘၣ်ဘၣ်, လံပူၤလံပူၤမၤလံပူၤ, လံပူၤ, လံပူၤလံပူၤ တၢ်လိာ်ကွဲ အပှ့ၤပှၤအိၣ်ဖျါလဲၣ်, တၢ်ပိာ်ခွါတဲဆၢဒၣ်န့ၣ်, အပှ့ၤပှၤအိၣ်ဖျါလဲၣ်, မ့ၢ်မး ပိာ်မုၣ်စူဝဲန့ၣ်, ပိာ်မုၣ်တဲ စူဒံးဘၣ်, စူဒံးဘၣ်, တၢ်ပိာ်မုၣ်ဃ့ပှၢ်ဃ့ယဲလီၤ, ဃ့အတၢ်ပှ့ၤလီၤ တဘျဲၣ်တဂၤန့ၣ်, တဲဝဲဒ်လီၤ, နကးထံကးကီၢ်ဝဲတဲတက့ၢ်, တကတၢၢ်လၢၤဘၣ်, ပှၤမုၣ်တဲဆၢတထံၣ်ဒံးနၤ, တဲတဝဲဒၣ်, ဘၣ်တဲဆၢထံၣ်ဒံး, ပှၤတၢ်ပိာ်မုၣ်ဃ့ လံပူၤလံပူၤမၤလံပူၤ, လံပူၤအပှ့ၤတပီၢ်ထူအံၤ, ဃ့ဝဲထူတယၢၢ်တပီၢ်န့ၣ် ပိာ်ခွါစူဝဲဒီး တစူဘၣ်, မၤတဝီဒီး, ပှၤတဲ, ပိာ်မုၣ်ဃ့လံ, ခါ, ဃ့ဝဲ, တၢ်ဘိထၣ်လံၤန့ၣ် ဃ့ဝဲထူတယၢၢ်တပီၢ်န့ၣ် နကတဲလီၤ, တၢ်ပိာ်ခွါသီၣ်ညါ ကတိၤတၢ်ဒီးထံၣ်မ့ၢ်သ့, ထံၣ်ဘၣ်ထံၣ်လီၤတၢ်ပှ့ၤသး တၢ်တမၤထံၣ်ဘၣ်ထံၣ်လီၤ, တၢ်တမၤထံၣ်ဘၣ်ထံၣ်လီၤ, တၢ်ပိာ်မုၣ်စူ လၢဖိသၣ်အိၣ်တဂၤမး, လၢအခါဖဲနခ့န့ၣ်မး, လၢနတဲလၢ နတဲလၢအဖိဒီးအပၢ်န့ၣ်မး, နဖီၣ်ဟုဝဲသးသ့တသ့န့ၣ်မး, တၢ်ခီၣ်တူာ်ယၤနတဲယၤန့ၣ်မး, လၢအီၣ်သံးခါန့ၣ်မး, နတဲအိၣ်တဘျီန့ၣ်နတဲယၤန့ၣ်, အခီၣ်ကၢ်န့ၣ်, အခီၣ်ကၢ် အပၢ်ခီၣ်ကၢ်န့ၣ်, ဝံၤလံ, ကဲလံနၤ ဟ့ၣ်လီၤညါသိးကဲ, နတၢ်အိၣ်တၢ်ယၢၤဝဲလီၤ, ဖုပှီၤတဂၤလီၤ, ဖုပှီၤအိၣ်ဝဲ ဖုပှီၤတလဲၤဘုထီၣ်ဆါပှၤသးဟ့, ဟ့ၣ်ယၤချ့ဘၣ်န့ၣ်, လံာ်န့ၣ်အိၣ်တသ့ဒီး ထံၣ်အပူၤတဘၣ်လီၤ လံာ်တဘၣ်လီၤ, ကတိၤတၢ်ဒီးထံၣ်န့ၢ်ဒံး, ကတိၤတၢ်ဒီးထံၣ်န့ၢ်သ့ထံၣ်, တဲဒၣ်မိၢ်ဖျိး, မိၢ်ဖျိး, ပမ့ၢ်ငိၢ်ကံၣ်တိၤလၢပညါ ဝဲ, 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 တနၤယဲၢ်ပီၢ်ယဲၢ်ပီၢ်အိၣ်ဖု, တဲအီၤယဒီးကိးသူက့ၤမံၤ, အဝဲထုးလီၤ, ထုးလီၤလၢဂၤဧၢလၢ, လၢဝဲန့ၣ်လၢလၢာ်လီၤထုးလီၤလၢဂၤဃဲ, အမံၤလၢက့ၤမံၤ, က့ၤမံၤ, ကိးလၢသူက့ၤမံၤ တဲယၤယနံၤတကဲလီၤ, ထုးလီၤယၤတၢ်ဝါလီၤလၢထးကနိၤ တၢ်ဖဲပအိၣ်မး, တၢ်ဝါလီၤထးကနိၤ တၢ်လဲၤပိာ်မုၣ်အိၣ်, တၢ်ဒိးသးထံၣ်ခံဘီ, လၢညါခံဘီ, ခံဘီ, ခံဘီ, တၢ်ဒိးသးထံၣ်မး, တၢ်ဒိးထံၣ်ပှ့ၤခံဘီ, တၢ်ထံၣ်အီၣ်ခံဘီ, တၢ်ကၢ်က့ၤအီၣ် 50, ဖးကပီၤလၢပှ့ၤအီၣ်ဖးကပီၤ 50, အိၣ်ယဝီၤ, နဲနဃၢၤဖၢမးတဘဲဒီး အဝဲဃ့ဒီးအီၣ်ဒီး, အီၣ်ဒီးအပှ့ၤဒိၣ်ညါ အီၣ်ဝဲတဘျီခံဘီညါဒီး, နဲနအီၣ်တဘျီ 50 ဒီးတဲဝဲ, နၤမးနထုးအဖၢတဘဲဒီး အဝဲဃ့အီၣ်ဒီး, ကဲဘၣ် ပှၤတၢ်တထံၣ်န့ၣ်ဒုးဘၣ်ဒၣ်, နဲနဃ့အီၣ်ဝဲဘျီ, ပူယီၤဃ့အီၣ်တၢ်လီၤ, ဖုယီၢ်နဃ့အီၣ်ဘျီဘျီယၤ, ဘၣ်လီၤ, ဃ့ဘူၣ်ဂ့ၤမးနၤ နတဃ့ဘၣ်ဟီ, တၢ်တခါယဲၢ်ပီၢ်, တမၢခံပီၢ်, လၢယၤ, တုၤလီၤန့ၣ်လီၤ, ပာ်ကဲတၢ်ဒိး, ဒီးအမ့ၢ်အါဒီးနဆိကမိၣ်, ပှၤယၤယီၤတဘူၣ်ဘၣ်, ကၠီယွၤယဒိးဘူၣ်, ကၠီယွၤယဘၣ်ယီၤဃီ တၢ်မဲာ်ဒိၣ်ဘၣ်ယၤ, ဝဲလဲၤထီၣ်ဒ့တဂ့ၤသၢ မ့ၢ်မံမးအီၣ် လၢပှၤတဲတနံၤနီတဘျီနီၤ ပှၤတိၢ်ပဟဲဘၣ်ကိးဖးနီၤ, ယန့ၣ် ဧါ, ယုၢ်လီၤတၢ်ညီမး အတနီၣ်တၢ်နီတမံၤ, မဲာ်ဒိၣ်ဘၣ်ယၤ ယုၢ်လီၤတၢ်ညီမးတ အတနီၣ်တၢ်နီတမံၤ, ဘၣ်တဘျီညါယဲယဆွံ, ယဲယဆွံ, တၢ်ထိၣ်မဲအီၤယတပှ့ၤလၢၤဘၣ်, တၢ်ခဲမဲအီၤတလိၣ်လၢၤဘၣ်, တၢ်ခဲမဲအီၤတလိၣ်ဘၣ်, တၢ်ထိၣ်မဲဘိအီၤတလိၣ်လၢၤဘၣ်, အအံၣ်အီၤတလိၣ်လၢၤဘၣ်, ပှၤယတၢ်လၢာ်, တဂၤလီၤဒုး, တလီၤကွၢ်တၢ်လၢၤဘၣ်, ဒုးဝဲဒုးတၢ်နလၢာ်အါလီၤ, တၢ်ထိၣ်မဲမးတၢ်, ယတဘုယဲတဖျးလၢာ်လံ ဖျးတန့ၢ်ဘၣ် အိၣ်တခါဒံး တဘျုးတအီဘၣ်, ဒီးမုၢ်ဂၤတဲဝဲဒၣ် ဖုပီၤတဂၤအံၤ နအ့ၣ်န့ၣ်တနၢ်ဟူဒၣ်လီၤမ့ၢ်ဧါ, ကနၢ်ဃုာ်ဝဲ, ကနၢ်ဃုာ်ဝဲ, မ့ၢ်ကနၢ်ဃုာ်တီလီၤ, ဖုပီၤအီၣ်ဒီးယၤတတီဒံးဧါ, ကဝဲအီၣ်ဒီးယၤတတီဒံးဧါ ဖုယီၢ်, အီၣ်ဒီးယၤတတီဒံးဧါ, တမ့ၢ်ဖုယီၢ်ကဖုပီၤလီၤ တမ့ၢ်ဖိသၣ်လၢၤဘၣ် အဝဲဒၣ် ဖုပီၤန့ၣ် မ့ၢ်ပီၤလီၤ, တကဖုပီၤတမ့ၢ်ဘၣ်, တကဖုယီၢ်တမ့ၢ်, တကွၢ်နၤဘျါဘျါလီၤ နမၤကွၢ်ဒီးနရီဖဲန့ၣ်, နမၤဒီးနမံသဝ့န့ၣ် တထၢဘၣ်နမါကထံၣ်လီၤ, တနီၣ်ဟံၣ်နီၢ်, ပှၤမၤစံၣ်ဖီအါမး, မ်ကဒိၣ်မၤစံၣ်ဖီန့ၣ် တဲယဲမး, လဲၤယူၤဒၣ်ညၣ်န့ၣ် တနီၣ်ဟံၣ်နီၢ်ဃီ, ယတဲယဲအံၤ, ယမါတဲယၤဝဲဒၣ်ဧၢ, ဒိၣ်ဧၢ, တၢ်မူတၢ်ယံၤတအိၣ်လဲၣ် မၤဘူးသးတသ့ဘၣ်ဒီးဝံၤလီၤ, ယၤယမၤဘူးအတမုာ်ဘၣ်, တၢ်မ့ၢ်ယၤ နမၤဘူးဘၣ်, ညါလၢမုာ်, ကိးမုၢ်ဂၤ, ဝဲမုၢ်ဂၤ, မုၢ်ဂၤ နဘူၣ်ဒီးထီၣ်, အနူနူ, ဒ့မုၢ်ပၢၢ်ထီၣ်ဒီးထူၣ်ဖျိဒီးကဲဖိတဂၤယဲန့ၣ်, ကွဲးဝဲဒ်လဲၣ် တၢ်ပာ်, တၢ်ပာ်ပူနၢ်, ကလီကလီ, တၢ်ပာ်ပူနၢ်, ကဲ, ကဲ, ဖိတလံၤလၢတၢ်တၢ်ဖျီဝဲဒၣ်တ့ဝဲဝဲလီၤသးလီၤ, တၢ်တဲညါတဂၤ, ဝဲဒၣ်, တၢ်တၢ်ဖျီဘျီညါ, ဃုနမါအသီတဂၤ, ဖုပီၤဃုနမါအသီတဂၤမး, မုၢ်ဂၤလၢမုၢ်ထီၣ်ဟဲက့ၤလံ, က့ၤတလၢလံ, ယတဲပှၤဘူးခံဂၤဒီးယၤဝဲအိၣ်ဝဲအံၤ, ကဲ, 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 တၢ်ဘၣ်တၢ်န့ၣ် တၢ်မ့ၢ်ပှၤကနၣ်တမုာ်ဘၣ်တကါလီၤ. အဝဲတၢ်တခွးတလၢနီတံၢ်ဒံး, ကဲ, ကဲ, ဘူးပီကဲလံ, ကဲ, ကဲ, ဖိခွါယဲလဲၣ်, ဖိခွါယဲလဲၣ်, တဲ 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 တဲ, တဂ့ၤဘၣ်နီၤ, အဂ့ၤ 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 ကဲ, အဖိခွါ နတဲလၢအဖိခွါယဲလဲၣ်, radio ကၠီညါတၢ်တဘျီလၢၤဘၣ်အံၤ, ဘၣ်ယိၣ်နကစးထံဖိန့ၣ် ပှၤတဲပျးနၤမုၢ်ကၢၢ်န့ၣ် ပှၤတဲဝံၤလံဒီး, ဟဲသုးအခံတစဲး, ဟဲသုးအခံစဲး, နၢ်ဟူဝဲလၢပှၤ, ဟဲသုးအခံ, ဘိကဘၣ်ယၤ, စဲဒဲမိၢ်ဖျိး, ဟးတဲကျီတၢ်သုတဝဲဒၣ်, လၢမၠၣ်အ့, လၢမၠၣ်အ့န့ၣ်, အတဲပျးဝဲလီၤ အခီကံဒုဒီးစတံန့ၣ်, အကံဒု, အခီကၢ်ဘျီ ကါတဲာ်သိဘ့ၣ်န့ၣ်ဧါ, တဲဝဲ, သီကံဒုခီၣ်ထံးထးဃါသီၣ်ဝဲခရံာ်, သီၣ်ယၤလၢ, ပှၤယၤန့ၣ်သီၣ်ယၤလၢ, ပှၤချ့ထီၣ်ကဲမတၤန့ၣ်, ဘိးဘၣ် လၢညါ, အသီၣ်ယၤလၢ, ပှၤပီနံၤလၢ, ယယၤစ့ၢ်ကီးတခွးကလၢၤ, အီၣ်တဝံၣ်အဖိစီၤပၤတ့တၢ် အီၣ်တဝံၣ်အတဲဝဲကလၢၤလီၤန့ၣ်, ယတဲန့ၣ် တမ့ၢ်ပရိဝဲ ယတဲပှၤတၢၢ်လီၤ, ပှၤတၢၢ်လၢ, ယကနၣ်အိၣ်တထံၣ် ယကစးလၢနတဲလၢ, လၢနတဲဒၣ်လၢအီၣ်တၢ်ထံၣ်မတၤမံၤ ကးဖိခွါကးမၤမ့ၢ်နကးပှၤကးန့ၣ် ဘၣ်သးထံၣ်, ဟဲသုး